နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ် တံၤသကိးပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်တနၤညါအံၤ ယဒိးန့ၢ်ဘၣ်တၢ်ကစီၣ်တခါ လၢပှၤလၢအိၣ်လၢတၢ်မဲာ်ညါ အဝဲဒၣ်ပာ်ဖျါထီၣ်န့ၢ်ယၤ အဝဲ တဲပၠးက့ၤယၤတၢ်ဂ့ၢ်တၢ်ကျိၤလၢကဲထီၣ်သးသ့ၣ်တဖၣ်န့ၣ်ဒီး လၢန့ၣ်တကုာ်လၢအံၤတကုာ် အဃိန့ၣ် ဒ်သိးဒီးကကဲထီၣ်ဝဲဒၣ်တၢ်ကစီၣ်လၢပနၢ်ပၢၢ်အီၤညီ ဒီးဘၣ်ဂ့ၢ်ဘၣ်ကျိၤအဂီၢ်န့ၣ်ဒီး ယရဲၣ်လီၤကျဲၤလီၤက့ၤဝဲဒၣ် တၢ်ကတိၤ လၢအဝဲဒၣ် ပှၤဆှၢန့ၢ်ယၤသ့ၣ်တဖၣ်န့ၣ် တခါဝံၤတခါ တခါဝံၤတခါန့ၣ်ဒီး ယဟဲပာ်ဖှိၣ်ကဒါက့ၤ ဝံၤဘျီန့ၣ်ဒီး ယကတဲပၠးဂ့ၤတံၤသကိးသ့ၣ်တဖၣ်ဒ်သိးဒီး အဝဲတၢ်ကစီၣ်လၢယဒိးန့ၢ်ဘၣ်အသိးန့ၣ်လီၤ. ကတဲပၠးဆိပာ်စၢၤဖဲ သ့တၢ်ဘၣ်တၢ်လီၢ် ယဆိကမိၣ်သးလၢတၢ်လီၤတံၢ်လီၤဆဲးန့ၣ်ဒီး ကဟးထီၣ်ကဒီးဝဲဒၣ်ဒါခီ တၢ်ကစီၣ်န့ၣ်မ့ၢ်ဝဲဒၣ်တၢ်ဟူးတၢ်ဂဲၤလၢသုးက့နီၣ်ဂံၢ်ဃုတကပၤလီၤ. ဘၣ်ဆၣ်သနာ်က့ဒီး ယဆိကမိၣ်သးတၢ်လီၢ်န့ၣ် အဝဲကလဲၤကဒါက့ၤဝဲဒၣ်လၢဘူးထီၣ်လၢ ဃိၣ်သၢဖျၢၣ်လၢန့ၣ်တကပၤလီၤ ယဆိကမိၣ်ကန့ၣ်နီၤ. တၢ်ကစီၣ်ဒ်သိးဒီးယမၤန့ၢ်အသိးန့ၣ် သုးက့ဃုတၢ်ဒုးအကစီၣ် တဂီၤအံၤ ဂီၤခီ 7 နၣ်ရံၣ် တုၤဝဲဒၣ်လၢဟါခီလီၤ 4 နၣ်ရံၣ်ဆၢကတီၢ်အခါ သုးက့ဃု သုးရ့ၣ် 26 ဒီးသုးရ့ၣ် 27 ပာ်ဖှိၣ်ထီၣ်အသး အိၣ်ခိးခးဝဲဒုၣ်ဒါ လၢဟဲဟူးဂဲၤဝဲဖဲအနါကွ့ဟီၣ်ကဝီၤတဖၣ် တၢ်ဒုးယံာ်ဝဲ 9 နၣ်ရံၣ်ဃၣ်ဃၣ်ညါ ခဲအံၤဒၣ်လဲာ် ပပှၤရှဲလဲတၢ်လီၢ်တဝံၤဂ့ၤဂ့ၤဒံးဘၣ်. အဝဲန့ၣ်မ့ၢ်ဝဲဒၣ်တၢ်ကွဲးလၢယမၤနီၣ်ဃာ်တိခိၣ်တကမဲာ် အခီပညီန့ၣ်ဒီး တဂီၤညါအံၤဖဲ 11 2024 ဂီၤခီ 7 နၣ်ရံၣ် စးထီၣ်လံဖဲန့ၣ်န့ၣ် တပျ့ၤတပျ့ၤတပျ့ၤဝဲဒၣ်ဒီတနံၤကျၢၤတုၤဝဲဒၣ်လၢမုၢ်ဟါလီၤ 4 နၣ်ရံၣ်န့ၣ် တၢ်ဆၢကတီၢ်ခဲလၢာ်န့ၣ်ဒီး ယံာ်ဝဲဒၣ် 9 နၣ်ရံၣ် 9 နၣ်ရံၣ်တၢ်ဒုး ဝံၤဘျီန့ၣ် ယကွဲးနီၣ်ကဒါကဒီးဒ်အံၤ, တၢ်ဘၣ်ဒိဘၣ်ထံးတခီ ဒ်တၢ်ပာ်ဖျါအသိး တ confirm လီၤတံၢ်လီၤဆဲးဂ့ၤဂ့ၤဒံးဘၣ်. ဒ်သိးဒီးဒိးန့ၢ်ဘၣ်အသိးန့ၣ်ဒီး ပပှၤတကပၤန့ၣ် တဲဝဲဒၣ်ဘၣ်ဒိဝဲဒၣ်ဃိးဂၤလၢတၢ်ဒုးတဘျီညါအံၤ, မ့မ့ၢ်လၢဒုၣ်ဒါတကပၤဃီန့ၣ် ဘၣ်တၢ်တယာ်ဝဲဒၣ်သံ ဒီးဘၣ်ဒိကအိၣ်ဝဲဒၣ်လၢအဂၤ 50 ညါန့ၣ်လီၤ. အဝဲအံၤန့ၣ်ဘၣ်ဃးဒီးတၢ်ဘၣ်ဒိဘၣ်ထံးတကပၤ လၢပပှၤတကပၤန့ၣ် တဲဝဲဒၣ်ဃိးဂၤ ဖဲတၢ်ကစီၣ်လၢယဒိးန့ၢ်ဘၣ်အဆၢကတီၢ်ခါ, မ့မ့ၢ်လၢဒုၣ်ဒါတကပၤန့ၣ်ဒုး ကအိၣ်လၢ 50 ကပိာ်ကပၤလံ. အဝဲန့ၣ်သံဒီးအိၣ်ဘၣ်ဒိဒီးအိၣ်န့ၣ်လီၤ. ဝံၤဘျီန့ၣ် ဒုၣ်ဒါတခီ ဟဲထီၣ်ဝဲဒၣ်သုးကျိၤန့ၣ်ခံဘိတဲဝဲဒၣ်, သုးကျိၤတခီန့ၣ် အမံၤဝဲဒၣ်လၢကိးဝဲဒၣ် ညၣ်သစ့းအသုးကျိၤ, ညၣ်သစ့းအသုးကျိၤ, အတၢ်ဟဲဘျီဝဲအံၤ ပၣ်ဃုာ်ဝဲဒၣ်ဒီး commando အသုးခဲလၢာ်န့ၣ် အဂၤ 50 ညါ တဲဝဲဒၣ်. ခီပညီပယီၤသုးကျိၤခံဘိအံၤန့ၣ် အမံၤဝဲဒၣ်လၢညၣ်သစ့းအသုးကျိၤ, ညၣ်သစ့းအသုးကျိၤန့ၣ် ပမ့ၢ်ကိးလၢပှၤကညီကျိာ်န့ၣ် တဲဝဲဒၣ် တဲပြဲၢ်လၢမုၢ်နၤအသုးကျိၤ, ပှၤယုၢ်ဝဲဒၣ်အသုးကျိၤတဘိအမံၤ လီၤပျံၤလီၤဖုးဒိၣ်မး တဲပြဲၢ်လၢမုၢ်နၤခီအသုးကျိၤတဲဝဲဒၣ်. ဝံၤဘျီန့ၣ် တဲဝဲဒၣ်လၢဒုၣ်ဒါသ့ၣ်တဖၣ်အံၤန့ၣ်ဒီး ဟဲပိာ်လီၤဝဲဒၣ်အသးခံန့ၣ် တဲဝဲဟဲဝဲဒ်သိး ကဟဲလူၤဝဲဒၣ်စ့ၢ်ကီးဖဲအနၢ်ကွ့တၢ်လီၢ်န့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ်ခီဖျိ ပပှၤသ့ၣ်တဖၣ်န့ၣ်ဒီး သ့ၣ်ညါဆိဝဲဒၣ် ဒုၣ်ဒါသ့ၣ်တဖၣ်အတၢ်ဟူးတၢ်ဂဲၤအဃိန့ၣ် ပလဲၤအိၣ်ခိးခးအသုဝဲသ့ၣ်တဖၣ်ဝံၤဘျီန့ၣ်ဒီး တၢ်သံဒီးတၢ်ဘၣ်ဒိဘၣ်ထံးန့ၣ်ဒီး ဒ်သိးဒီး ထးခီ ဖဲတၢ်ပာ်ဖျါဖဲအဖီခိၣ်အသိးန့ၣ်လီၤ. အခီပညီန့ၣ်ဒီး လၢဒုၣ်ဒါတကပၤန့ၣ် သံဒီးဘၣ်ဒိ ကအိၣ်ဝဲဒၣ်အဂၤ 50 ကပိာ်ကပၤညါန့ၣ်လီၤ. ဝံၤဘျီန့ၣ် ယပာ်ဖှိၣ်ကဒါက့ၤတၢ်ကစီၣ်လၢအကတၢၢ်န့ၣ်ဒီး တဲဝဲဒၣ်ဒုၣ်ဒါတခီ အပှၤသ့ၣ်တဖၣ်န့ၣ် ခီဖျိလၢ ဘၣ်ဒိဝဲဒၣ်အါအါဂီၢ်ဂီၢ်အဃိန့ၣ် ဃ့ဝဲဒၣ်တၢ်မၤစၢၤ လၢပှၤကဟဲမၤစၢၤအီၤဒီးကဘီယူၤအဃိန့ၣ် တဲဝဲဒၣ်လၢဒုၣ်ဒါတကပၤန့ၣ် သူဝဲဒၣ်ကဘီယူၤ ဟဲခးလီၤဝဲဒၣ်တၢ်အိၣ် ဒီးသူစ့ၢ်ကီးဝဲဒၣ် drone သ့ၣ်တဖၣ် ဟဲခးလီၤတၢ်အိၣ်စ့ၢ်ကီး ဒီးပှၤဟ့ၣ်ယၤတၢ်ကစီၣ်န့ၣ် တဲဝဲဒၣ်လၢ ဟဲတကျိးလီၤဝဲဒၣ်တၢ်ဒီတနံၤကျၢၤက့လီၤ. ကဘီယူၤတဟဲဟဲ drone တဟဲဟဲလီၤ တဲဝဲဒၣ်. ဝံၤဘျီန့ၣ်ဒီး လၢအကတၢၢ်န့ၣ် တဲဝဲဒၣ်ဒုၣ်ဒါသ့ၣ်တဖၣ်န့ၣ် သူဝဲဒၣ် drone န့ၣ် ခဲလၢာ်န့ၣ် ယဲၢ်ဘ့ၣ် ဟဲတၢၤလီၤဝဲဒၣ်မ့ၣ်ပိၢ်လၢပပှၤသ့ၣ်တဖၣ်အကျါန့ၣ် မ့မ့ၢ်လၢပပှၤတခီန့ၣ် တဲဝဲဒၣ်ပသူကဒါ drone ဆူဒုၣ်ဒါအအိၣ်တကပၤန့ၣ် လွံၢ်ဘ့ၣ်စ့ၢ်ကီး. အခီပညီယဆိကမိၣ်သးလၢပတၢ်န့ၣ် ကအိၣ်ဒီးတၢ်ထဲထဲန့ၣ်က့လီၤ. ဒုၣ်ဒါန့ၣ် အ drone ယဲၢ်ဘ့ၣ်, မ့မ့ၢ်လၢပဝဲဒၣ်တကပၤဃီန့ၣ် ပ drone န့ၣ် အိၣ်ဝဲဒၣ်လွံၢ်ဘ့ၣ်, ဘၣ်ဆၣ်နာ်က့ဒီးတဲဝဲဒၣ်လၢပပှၤအတၢ်လွံၢ်ဘ့ၣ်အကျါန့ၣ်ဒီး ဒုၣ်ဒါခးလီၤတဲာ်ကွံာ်ဝဲဒၣ်ပတၢ်တဘ့ၣ်န့ၣ်လီၤ. တၢ်ကစီၣ်န့ၣ်ဒီး လၢယမၤနီၣ်မၤဃါဃာ်န့ၣ် အိၣ်ဒၣ်ပှဲၤန့ၣ်လီၤ. အဃိသတးဒီးန့ၣ်ဒီး ဒ်သိးဒီးယတဲတ့ၢ်လံအါစုအါဘျီ တၢ်လၢ drone န့ၣ် မ့ၢ်ဝဲဒၣ် တၢ်ပီးတၢ်လီတခါလၢပသူအီၤလၢဒုးယၤတကပၤညီ ဒီးပထံၣ်ဒုၣ်ဒါအတၢ်ဟူးတၢ်ဂဲၤသ့ၣ်တဖၣ်သ့ညီ အဃိန့ၣ်ဒီး ယဆိကမိၣ်သးလၢ drone တဘ့ၣ်ဘၣ်တဘ့ၣ်န့ၣ်ဒုး အပှ့ၤဒ်ယဆိကမိၣ်သးကအိၣ် လၢတဘျုးကလးနီၤ လၢအကလီၢ်တုၤလၢအကလီၢ်ညါ အဃိသတးဒီးန့ၣ်ဒီး လၢတၢ်လီၤမၢ် တၢ်လီၤတဲာ်တခါအံၤန့ၣ်ဒုး ပကတဲတ့ၢ်မးလၢ ပစုဒုၣ်စုတီၤ တၢ်ဒုးတၢ်ယၤအပီးအလီလီၤစှၤကွံာ်တခါ အဃိသတးဒီးန့ၣ်ဒီး ယဆိကမိၣ်သးလၢ တုၤမ့ၢ်လၢပနၢ်ဟူတၢ်ကစီၣ်ကကါအံၤဘျီန့ၣ်ဒီး ပဆၢမုၢ်လၢ်က့ၤမး ဒ်သိးဒီးယဲဒၣ်အံၤတၢ်ဆိကမိၣ်တဂၤအသိးန့ၣ်ဒီး ပပှၤတၢ်လီၤတဲာ်တဘ့ၣ် ဒီးပသူအီၤလၢဒုးယၤတကပၤ အဃိသတးဒီးန့ၣ်ဒီး မ့ၢ်သ့မ့ၢ်ဘၣ်အသူဝဲသ့ၣ်တဖၣ်မ့ၢ်န့ၢ်ကဒါက့ၤဝဲ drone လၢအသီတဘ့ၣ်ဧါ မ့တမ့ၢ်အဃိမ့ၢ်န့ၢ်အါထီၣ်ကဒီးလၢအသီတဘ့ၣ်ဧါ ကမ့ၢ်တၢ်လၢအဂ့ၤဒိၣ်မး ဘၣ်မနုၤအဃိသတးလဲၣ်န့ၣ် drone န့ၣ်ဒီးပသူအီၤန့ၣ် ခီဖျိလၢ ဘၣ်စၢၤထီၣ်ပပှၤသုးဖိသ့ၣ်တဖၣ်န့ၣ် ဖးဒိၣ်ညါ ဘၣ်ဘျီဘျီတၢ်လီၢ်လၢ အိၣ်လၢတၢ်ကပိာ်တၢ်ကပၤ တၢ်ဘံတဆံဘံတဆဲးကျါ နလဲၤညီဘၣ် နယူၤထီၣ် drone တၢ်တၢ်န့ၣ် လဲၤကၢလီၤကျိချံကျုၤကျုၤကျုၤလၢဝံၤလီၤ ညီကၣ်ကံၣ်ကလးလီၤ. အဃိသတးဒီးန့ၣ် safe ဃာ် ဒီသဒၢဃာ်ပပှၤသုးဖိသ့ၣ်တဖၣ် အသးသမူ လၢသးသမူအလီၢ်လၢကဘၣ်လဲၤန့ၣ် ပသူက့ၤဝဲဒၣ် drone တၢ်ပီးတၢ်လီ technology သ့ၣ်တဖၣ် လဲၤက့ၤတၢ်လၢပပှၤသုးဖိသ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီးန့ၣ်ဒီး ယဆိကမိၣ်သးလၢ အသုဝဲသ့ၣ်တဖၣ်အတၢ်ပာ်ဖျါမ့ၢ်အိၣ်ထီၣ်ဘၣ်ဖုးခါဆူညါ မ့ၢ်လိၣ်ဘၣ်ဝဲဒၣ် drone လၢအလီၤမၢ်တဘ့ၣ်အံၤ လၢအဟးဂီၤတဘ့ၣ်အံၤအလီၢ်န့ၣ်ဒီး ယဆိကမိၣ်သးလၢ ပဝဲဒၣ်ထံဖိကီၢ်ဖိကမျၢၢ် ပသးမ့ၢ်ဆူၣ်ဘၣ်ဖုးလၢပကမၤပှဲၤန့ၢ်က့ၤအသုဝဲသ့ၣ်တဖၣ်ဒီး ကမ့ၢ်တၢ်လၢအဂ့ၤဒိၣ်တစဲးဖိ. အဝဲန့ၣ်ဒီးမ့ၢ်ဝဲဒၣ်သုးရ့ၣ် 26 27 အတၢ်ဟူးတၢ်ဂဲၤ ဖဲတၢ်တနံၤညါအံၤန့ၣ်လီၤ. ခဲခါအံၤဒုးမ့ၢ်အသုဝဲ ရှဲလဲၣ်တၢ်လီၢ်သ့ၣ်တဖၣ်ဝံၤလၢာ်လံဧါဒုးပတဲတသ့ဘၣ်. အဃိသတးဒီးန့ၣ်ဒီး ဒ်သိးဒီးယဒိးန့ၢ်မးအသိး ယကတဲပာ်ဆိပာ်စၢၤပှဲၤပှဲၤအံၤလီၤ. အဝဲအံၤမ့ၢ်ဝဲဒၣ်တနၤညါအံၤအတၢ်ကစီၣ် ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.